တဲဖိယခံဖိဒဲးဒီး, တနံၤညါအံၤန့ၣ်, ယမ့ၢ်ယွၤအပှၤဃုထၢ, နၤလၢယွၤဟ့ၣ်ယၤန့ၣ်, တနံၤညါယကဘၣ်ဒိကနၣ်ကစၢ်ယွၤအကလုၢ်ကထါ, စးဖိလၢယွၤဟ့ၣ်ယၤအံၤန့ၣ်, တနံၤညါယကဘၣ်အဲၣ်ကစၢ်ယွၤ, ထးခိၣ်ဖိအဂီၤဂီၤဖိလၢယွၤဟ့ၣ်ယၤအံၤန့ၣ်, တနံၤညါယကတဲကစၢ်ယွၤအကလုၢ်ကထါ, Praise the Lord. အၤမ့ၣ်, တၢ်ဒုး Okay, တနံၤညါန့ၣ် ပကဆိကမိၣ်စ့ၢ်ကီးတၢ်ဂ့ၢ်သၢခါ, တၢ်ဂ့ၢ်သၢခါလၢပကဆိကမိၣ်စ့ၢ်ကီးန့ၣ် မ့ၢ်ဒၣ် တၢ်ဟ့ၣ်က့ၤတၢ်ဆူအဝဲဒၣ်န့ၣ် ကစၢ်ယွၤအအိၣ်, တၢ်လၢပကဲထီၣ်ပှၤကညီတဂၤန့ၣ် အဝဲဒၣ် ပဟ့ၣ်တၢ် ဒီးပဟံးန့ၢ်တၢ်, တနံၤညါဃီန့ၣ် ယကတဲတၢ်ဂ့ၢ်သၢဖျၢၣ်န့ၣ်မ့ၢ်ဒၣ် တၢ်ဟ့ၣ်က့ၤတၢ်ဆူကစၢ်ယွၤအအိၣ်. ကစၢ်ယွၤကလုၢ်ကထါလၢပကဖးစ့ၢ်ကီးခဲအံၤန့ၣ် လံာ်ထါစံးထီၣ်ပတြၢၤအယုၢ် 96 အဆၢဖိ 7 တဲဝဲဒ်အံၤ, ဟ့ၣ်တၢ်လၢယွၤ, ပှၤဂီၢ်မုၢ်အဒူၣ်စ့ၢ်ဧၢ, ဟ့ၣ်တၢ်လၤကပီၤ ဒီးတၢ်စိတၢ်ကမီၤလၢအီၤတက့ၢ်. တၢ်တၢတဘီလၢပကဆိကမိၣ်စ့ၢ်ကီးတနံၤညါန့ၣ် အဝဲဒၣ် တၢ်ဟ့ၣ်လၢယွၤအဲၣ်ဝဲ မ့ၢ်ဒၣ်တၢ်ယူးထီၣ်စုဆူကစၢ်ယွၤအအိၣ်. ဘၣ်မနုၤအဃိလၢပတဲလၢတၢ်ယူးထီၣ်စုဆူကစၢ်ယွၤအအိၣ်န့ၣ် ယွၤအဲၣ်ဝဲလဲၣ်. တၢ်ဒုးလၢအဝဲဒၣ်တၢ်ဒုးဖးဒိၣ်လၢစီၤယိၤၡူဒုးဝဲန့ၣ် တမ့ၢ်လၢစီၤယိၤၡူအဂံၢ်ဘါဘၣ်, စီၤမိၤၡ့လၢအိၣ်လၢကစၢၢ်ဒၢခိၣ်န့ၣ် ယူးထီၣ်စုအဃိန့ၣ် တၢ်မၤနၢၤန့ၣ်အိၣ်. အဃိဒီးတနံၤညါန့ၣ် ပကတဲဒ်လဲၣ်န့ၣ် ဟဲလၢကစၢ်ယွၤအအိၣ်န့ၣ် တၢ်အကါဒိၣ်တခါန့ၣ် မ့ၢ်ဒၣ်တၢ်ယူးထီၣ်စုဆူကစၢ်ယွၤအအိၣ်. တဲဝဲဒ်လဲၣ်န့ၣ် ထါစံးထီၣ်ပတြၢၤအယုၢ် 134 အဆၢဖိ 2 တဲဝဲဒ်အံၤ, ယူးထီၣ်စုစုဆူတၢ်စီဆှံအအိၣ်, ဒီးစံးထီၣ်ပတြၢၤယွၤတက့ၢ်. တနံၤညါန့ၣ် ယကတဲလၢကစၢ်ယ့ၣ်ၡူးခရံာ်တဲဒၣ်, တၢ်လၢကစၢ်ယ့ၣ်ၡူးခရံာ်န့ၣ် မ့ၢ်တဲဒၣ်န့ၣ် အဝဲဒၣ်အတဲဝဲဒၣ်တၢ်ကတိၤဒိ, တနံၤညါယကတဲတၢ်ကတိၤဒိသၢခါ, တၢ်ကတိၤဒိတၢတခါလၢယကတဲတနံၤညါန့ၣ် အဝဲဒၣ်ပှၤတဂၤ အလဲၤလၢကၠိဘါယွၤအပူၤ, အတၢ်အိၣ်ဖှိၣ်သရၣ်အီၤတဲတနံၤညါန့ၣ် ပကဟ့ၣ်တၢ်လၤတၢ်ကပီၤလၢကစၢ်ယွၤ, ပကဆၢထၢၣ်ကိးဂၤဒဲး, ပကယူးထီၣ်ပစု, ပကစးဝံၤစံးထီၣ်ပတြၢၤကစၢ်ယွၤ, ပကဟ့ၣ်လီၤအးလီၤပတၢ်အိၣ်မူလၢကစၢ်ယွၤ. အတဲသရၣ်ဧၢ တဲဒၣ် ယမၤတကဲဘၣ် တဲဒၣ်, မၤဆါခိန့ၣ် ယလဲၤမၤဒီနံၤတၢ်ဘှံးစါလံ, အဃိန့ၣ် ယယူးစုတကဲဘၣ်. တလိၣ်ဘၣ်, တၢ်အိၣ်ဖှိၣ်သရၣ်တဲအီၤ နယူးမ့ၢ်တကဲဘၣ်န့ၣ် ဆ့ၣ်နီၤဖဲန့ၣ်, အဝဲဆ့ၣ်နီၤဖဲန့ၣ်. တုၤမ့ၢ်လၢတၢ်အိၣ်ဖှိၣ်ဖိန့ၣ် ဘါယွၤဝံၤလီၤန့ၣ် အဝဲဒၣ်အက့ၤလၢဟံၣ်ဧါ, အက့ၤလၢဟံၣ်ဘျီန့ၣ် အဘၣ်က့ၤဒီးဝဲဒၣ်ဘၢစကါ, အဘၣ်က့ၤဒီးဝဲဒၣ်လိဘါမး. ကိးဘျီကိးဘျီန့ၣ် အမ့ၢ်က့ၤဒီးဝဲဒၣ် အဝဲဒၣ်မီၢ်တကါန့ၣ်, မီၢ်တကါန့ၣ်အလီၤဟိ, တဘျီညါန့ၣ် မီၢ်တကါန့ၣ်ပှဲၤဝဲဒၣ်ထီ, လီၤဆံးနီၤလီၤန့ၣ်ပှဲၤထီ, တၢ်အိၣ်ဖှိၣ်ဖိတခါန့ၣ် အဝဲဒၣ်ဘၣ်ဆၢထၢၣ်မးန့ၣ် တၢ်အိၣ်ဖှိၣ်ဖိန့ၣ်ဘၣ်ဆၢထၢၣ်လီၤန့ၣ် အဘၣ်ယူးထီၣ်စု, အဘၣ်ဃံးကဒါမး, တၢ်လၢနဒီပုၢ်ဝဲၢ် နဘၣ်ဃံးကဒါမး. အမ့ၢ် 5 မံးနံးတတုၤဒံးဘၣ်, အမံးနံး 10 တတုၤဒံးဘၣ်, အဟံၣ်အဘၢၣ်စၢၤဒီး ကၠိဘါယွၤန့ၣ်ဘၣ်ဝဲဒၣ်မံးနံး 30, အဃိန့ၣ်ဘၣ်ယူးထီၣ်ဝဲဒၣ်စုန့ၣ် မံးနံး 30. အက့ၤဒီးဘၢန့ၣ် တၢ်လီၤတိၢ်ဘၣ်အဃိန့ၣ် အဝဲဒၣ်ဘၣ်ဆၢထၢၣ်ယူးထီၣ်စုမး. ယွၤဟဲလီၤအိၣ်ယွၤတဲအီၤဒ်အံၤ, တၢ်အိၣ်ဖှိၣ်သရၣ်တဲဒၣ်မုၢ်ခီလၢ ဘါထီၣ်ယၤန့ၣ် ယူးထီၣ်နစု နယူးကဲဘၣ် ခဲန့ၣ်ဒီးဘၣ်လံဧါ. ယဒွးဘၣ်လံကစၢ်ဒၣ်လၢ ယမ့ၢ်လဲၤဘါလၢခံန့ၣ် ယကယူးထီၣ်ယစုနီၤ, သရၣ်မ့ၢ်တဲယၤနီၤ ယကနၣ်တဲဒၣ်, နဘၣ်ကနၣ် နမ့ၢ်ကနၣ်လၢခံန့ၣ် အခဲန့ၣ်ယူးထီၣ် 30 လီၤ, ခဲကိးနကဘၣ်ယူး 1 နၣ်ရံၣ်, ယွၤတဲအီၤန့ၣ်. အဃိ ပထံၣ်ဘၣ်လၢ ဖိမုၣ်ဖိခွါယွၤအပှၤဂီၢ်မုၢ်ကိးဂၤဒဲး တၢ်လၢပယူးထီၣ်ပစုမး ယွၤန့ၣ်အဲၣ်ဝဲ, တၢ်လၢနဖိဆံးန့ၣ်မး နလဲၤလၢ နလဲၤတၢ်ဟဲက့ၤန့ၣ် နဖိဆံးန့ၣ်ဟဲက့ၤတၢ်န့ၣ် အဝဲဟဲလၢနအိၣ်န့ၣ်ယူးထီၣ်စု. တၢ်ဂ့ၢ်တၢတထံၣ်လၢတနံၤညါလၢပကဆိကမိၣ်စ့ၢ်ကီးန့ၣ် အဝဲဒၣ်ဟ့ၣ်က့ၤတၢ်လၤတၢ်ကပီၤလၢယူးထီၣ်စု, ပဟဲဘူးဒီးဘါထီၣ်ယွၤအခါ တၢ်ဂ့ၢ်ခံခါတခါလၢပကဆိကမိၣ်စ့ၢ်ကီးတနံၤညါန့ၣ် အဝဲ တၢ်ဒဲးစု ဟဲအိၣ်ဖီန့ၣ် ယမ့ၢ်တၢ်ဖျၢၣ်အစီ သရၣ်နံၣ်စိ ဝံယဲၢ်ကၠိဟဲဖီန့ၣ် ယမ့ၢ်ကဲ မၤစ့ၢ်ကီးခံဂၤ သရၣ်နံၣ်စိဟးလံဧါ, သရၣ်နံၣ်စိဟးပူၤလံနၤ. Okay, တၢ်ဂ့ၢ်ခံဘီတဘီန့ၣ် အဝဲ တၢ်ဒဲးစု သရၣ်နံၣ်စိလၢအံၤ ဟါလ့လူယၤ ဖီန့ၣ် ယမ့ၢ်ကဲ ခဲန့ၣ် အဝဲ ကဲ အခဲန့ၣ် ပကဖးယွၤကလုၢ်ကထါလၢအဝဲ ထါစံးထီၣ်ပတြၢၤ အယုၢ် 47 အဆၢဖိ 1 ဒီး 2 န့ၣ်တဲဝဲဒ်အံၤ, ကယဲၢ်ပှၤပိာ်မုၣ်စ့ၢ်ဧၢ, ဒဲစုကၠူတက့ၢ်, ကွီပသူထီၣ်ဆူ တၢ်စူၢ်ဃံသးညီအစိၤန့ၣ်တက့ၢ်. တၢ်ဂ့ၢ်ခံခါတခါန့ၣ်တဲဒၣ်န့ၣ် ပှၤပိာ်မုၣ်လၢဟဲလၢကၠိပှၤယွၤအပူၤန့ၣ် ပကဘၣ်ဟ့ၣ်တၢ်လၢ်လၢ် ပှၤလၢပကဘၣ်ဒဲစုတဲဒၣ်နီၤ, ပကဘၣ်ဒဲစု. အဃိန့ၣ်ခဲန့ၣ် ပထံၣ်လၢပဒဲစုလံ. ဒီးခဲန့ၣ်န့ၣ် ပဒီပုၢ်ဒီဝဲၢ်လၢပဆူပကျါန့ၣ် ကအိၣ်ဒ်စ့ၢ်စ့ၢ်နီၤ, အတဲ တၢ်ဒဲစုတခါန့ၣ် တၢ်မၤထီၣ်ကဲပဝဲ တၢ်ဒဲစုတခါန့ၣ် တဲဒၣ် အဝဲဒၣ်မ့ၢ်တၢ်တခါလၢကစၢ်ယွၤန့ၣ်အဲၣ်ဝဲ အအံၤန့ၣ်မ့ၢ်တဒဲန့ၣ်စုဘၣ်န့ၣ် ပှၤဝဲဒၣ်ပှၤကွၢ်ဒီးပှဲၤထိဒီး ဟဲ ထိမုၢ်ဆူၣ် ဟဲ ဟဲ ထိမုၢ်ဆူၣ် ထိလီၤက့ၤ ထိလီၤဆွဲ ထိလီၤကပၤ အအံၤန့ၣ်ပှၤဒဲစုပှၤ ဝဲန့ၣ်ပယွၤတဂၤန့ၣ် တဲပဘၣ်ဒဲနၤစုဒီး အအံၤန့ၣ်ပှၤကွၢ်ဝဲဒၣ်ပှဲၤထိ ပှၤကွၢ်ဝဲဒၣ်ယါကိၢ်ကိၢ် ပှၤကွၢ်တၢ်ဖိန့ၣ် ပှၤတဲပှၤစုန့ၣ် ပိာ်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  အဃိန့ၣ်န့ၣ် ပမ့ၢ်တဒဲပစုဘၣ်န့ၣ်န့ၣ် အဝဲဒၣ် ပတဲလဲၣ် အဝဲဒၣ်ပဒုၣ်ပဒါမုၣ်ကီၤလံၢ်န့ၣ် အဝဲန့ၣ်န့ၣ် အကစၢ်န့ၣ်ဒဲစု နကွၢ်ပှၤလၢတနံၤတဘျီတနံၤတဘျီန့ၣ် ลอยลอยกระทง ဟ့ ลอยลอยกระทง ลอยกระทงกันแล้ว ขอเชิญน้องแก้วออกมารำวง ဟ့ ပှၤဒဲပစုဘၣ် အဝဲန့ၣ်ပှၤစံးထီၣ်ပတြၢၤပှၤကစၢ် ကစၢ်စ့ၢ် ကစၢ်ထး ကစၢ်လၢာ် ကစၢ်ကဖံးအခိၣ် အဝဲအကစၢ်န့ၣ်န့ၣ် အိၣ်ဒၣ်လၢာ်သးဒီး တမ့ၢ်ဧါ, အဝဲန့ၣ်ကစၢ်န့ၣ်ပှၤလၢာ်သး, အဃိတနံၤညါန့ၣ် ပမ့ၢ်ဟဲလၢယွၤအအိၣ်န့ၣ်တဲဒၣ် ပကဘၣ်ဒဲစုပိာ်ခီ, အဝဲန့ၣ်ယွၤသးလီဝဲတဲဒၣ်. နဖိခွါလၢအထူဘီနမ့ၢ်နုာ်လၢကိးဆူအံၤန့ၣ် နမၤယလီၤ နဟီၣ်, ယဖိခွါန့ၣ်အထူဘီနုာ်ယဟီၣ်ယသးဟးဂီၤ ကန့ၣ်အိၣ်ဧါ. မိၢ်န့ၣ်ဒုးမွဲလံ. အဃိန့ၣ်နဖိခွါန့ၣ်ထူဘီလၢကိးဆူန့ၣ်လၢယဖိခွါ ယသးခုမၤဆိကန့ၣ် အဝဲန့ၣ်ပဘၣ်ဖိခွါ တမ့ၢ်ဧါ. တၢ်န့ၣ်တၢ်လၢယွၤလၢပဘၣ်တၢ်န့ၣ် တၢ်ယွၤလၢဒိၣ်န့ၣ်ဒၣ် အဃိန့ၣ် ပကဘၣ်ဒဲနၤစုန့ၣ်ဒၣ်. စီၤပၤဟဲလီၤ, ဆါယိၣ် စီၤပၤမူဝဲ, ဆါယိၣ် ဆါယိၣ်, ဟ့ အန့ၣ်ကဒဲစု အန့ၣ်ကဒဲစု, တမ့ၢ်ဧါ. အန့ၣ်စီၤပၤဒံးခီလီၤ. အဃိန့ၣ် ပစီၤပၤလၢခိၣ်န့ၣ် တဒဲစုန့ၣ် တကမၣ်ဘၣ်ဒီးဝဲ, မ့ၢ်ကမၣ်န့ၣ် ဟဲလီၤယိၣ် အဝဲန့ၣ်န့ၣ် ယကကဲလၢကညီကွီၢ်ထံ, န့ၣ်, ကဲ ဒြီ ယဆူရၤဒိၣ်မးလံကဲ, ရၤဒိၣ်မ့ၢ်, ကဲ, ကဲ, ပတဲလီၤစံးထီၣ်ကဲ, ကဲ, တၢ်ဂ့ၢ်ခံခါတခါန့ၣ်တဲဒၣ်, ပဟဲလၢကၠိပှၤကၠိဖိန့ၣ် ပကဘၣ်ဒဲစုန့ၣ် တၢ်သးခုဟဲလၢယွၤမ့ၢ်ပယဂံၢ်ယဘါ, ဟဲထံၣ်အၤဘြၤဟၣ်န့ၣ်မ့ၢ်ထံၣ်န့ၣ် ပကတဲပျုၤအီၤ, တၢ်သးခုဟဲလၢယွၤမ့ၢ်ပယဂံၢ်